ဆိဒီးဒိးအါန့ၢ် တၢ်ခုဒီးစံးဘျုးဘၣ်စ့ၢ်ကီး ကစၢ်ယွၤအဘျုးဖးဒိၣ်နီၢ်မးန့ၣ်လီၤ. ဒီးခီဖျိလၢကစၢ်ယွၤပာ်မူဒံးယၤ ဒီးသူဒံးယၤလၢအတၢ်ဖံးတၢ်မၤ ဒ်သိးယကစံးကတိၤဘၣ်ဒံး ကစၢ်အကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤညါအံၤအဃိသတးန့ၣ် စံးဘျုးဘၣ်စ့ၢ်ကီးအဒိၣ်နီၢ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးသရၣ်မုၣ်ဒါလၢတၢ်တဆိကမိၣ်အပူၤန့ၣ် မဟါကၢၤန့ၣ် အဝဲတဲယၤ ခဲမုၢ်ဆ့ၣ်ဂီၤခီမီၣ်ဒီး နဟံးန့ၢ်တၢ်ဆၢကတီၢ်ကသ့ဧါ လၢတၢ်တဆိကမိၣ်တၢ်တပာ်သူၣ်ပာ်သးအပူၤ ဒီးယဒိးန့ၢ်ဘၣ်တၢ်ဆၢကတီၢ်ဒီးယသးခုစ့ၢ်ကီးလီၤ. ဒီးယစံးဘျုးဘၣ်အီၤလီၤ. ဒိၣ်နီၢ်မးစ့ၢ်ကီးန့ၣ်လီၤ. ဒ်ပဝဲလၢအမ့ၢ်ဝဲဒၣ်ခရံာ်သုးဖိလံန့ၣ် ပထီဘိန့ၣ် ပကဘၣ်အိၣ်ကတဲာ်ကတီၤပသးထီဘိန့ၣ်လီၤ. လၢအတၢ်ဖံးတၢ်မၤအပူၤန့ၣ် ပကဘၣ်အိၣ်ကတဲာ်ကတီၤပသးထီဘိန့ၣ်အဃိသတး ယစံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး မိၢ်တၢ်အိၣ်ဖှိၣ်တဖုညါအံၤ လၢမိၢ်ပၢ်သရၣ်သမါဒီပုၢ်ဒီဝဲၢ် ဒီးတၢ်အိၣ်ဖှိၣ်ဖိကိးဂၤဒဲး ဒီးယဒိးန့ၢ်ဘၣ်ဒံးတၢ်ဆၢကတီၢ်ဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ်အဃိသတးန့ၣ်လီၤ. ဒီးလၢလံာ်စီဆှံတဒ့ဖိအဖီခိၣ်ဖဲမုၢ်ကၢၤသရၣ်မုၣ် ဖးဖျါထီၣ်တ့ၢ်လံအသိးန့ၣ် တၢ်ဂ့ၢ်အခိၣ်တီဖိလၢယဃုထၢထီၣ်ဝဲန့ၣ် မ့ၢ်ဝဲဒၣ် တၢ်ထုကဖၣ်အစိကမီၤန့ၣ်လီၤ. တၢ်ထုကဖၣ်အစိကမီၤန့ၣ်လီၤ. ဘၣ်မနုၤဃိလၢပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိ, ဒီးပဝဲခရံာ်ဖိသ့ၣ်တဖၣ်န့ၣ် ဘၣ်မနုၤဃိလၢပဘၣ်ဃ့ဘါထုကဖၣ်တၢ်လဲၣ်. ဒ်ပဒိကိးလီၤပသးဒ်ပမ့ၢ်လံပှၤစူၢ်က့ၤနာ်က့ၤတၢ်အဖိ, ဒ်ပမ့ၢ်လံ ခရံာ်အဖိလံၤအပျဲၢ်အဘီၣ်အသိးန့ၣ် ပနာ်အီၤဝံၤအလီၢ်ခံန့ၣ် ပမ့ၢ်ပှၤသ့ၣ်တဖၣ်လၢအဘၣ်ထွဲဒီးအီၤလံန့ၣ်လီၤ. အဃိသတးန့ၣ် တၢ်ဘၣ်ထွဲဒီးကစၢ်ခရံာ် တၢ်ဘၣ်ထွဲဒီးယွၤအံၤန့ၣ် ကဘၣ်မ့ၢ်ဝဲဒၣ် တၢ်ဘၣ်ထွဲလၢအမ့ၢ်ဒီးတၢ်ထုကဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ထုကဖၣ်န့ၣ် မ့ၢ်ဝဲဒၣ် စုကဝဲၤဖးဒိၣ်တမံၤ လၢအဝဲဒၣ် မၤတၢ်သ့ဒီးဆီတလဲတၢ်သ့အဃိသတးန့ၣ်လီၤ. ဒီးမ့ၢ်စ့ၢ်ကီးဝဲဒၣ် ပဝဲနၤယၤခရံာ်ဖိသ့ၣ်တဖၣ်အတၢ်သးထီၣ်သးလီၤဒီးအသွံၣ်ကျိၤ လၢပတၢ်အိၣ်မူပူၤလၢကဘၣ်အိၣ်ဝဲဒၣ်န့ၣ်လီၤ. ပမ့မ့ၢ်ပှၤလၢအမၤကစၢ်ယွၤအတၢ်မၤတဂၤန့ၣ် ပကဘၣ်ဂံၢ်ဆူၣ်ဘါဆူၣ်လၢတၢ်ထုကဖၣ်ဒိၣ်နီၢ်မးန့ၣ်လီၤ. ဘၣ်မနုၤအဃိသတးလဲၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် တၢ်လၢကဟဲတၢ်တၢ်ဒီးပှၤသ့ၣ်တဖၣ်လၢကစၢ်ယွၤအတၢ်ဖံးတၢ်မၤအပူၤန့ၣ် ကအိၣ်ဝဲဒၣ်အါမးန့ၣ်လီၤ. တၢ်သ့ၣ်တဖၣ်အဖီခိၣ်န့ၣ် ပလဲၤခီဖျိကွၢ်ဆၢၣ်မဲာ်အီၤကန့ၢ်ကသ့အဂီၢ်န့ၣ်လီၤ. ပကဘၣ်ဘိၣ်ဘံဃာ်ပသးဒီးတၢ်ထုကဖၣ်ထီဘိ ဒီးပကဘၣ်ဂံၢ်ဆူၣ်ဘါဆူၣ်ဝဲဒၣ်န့ၣ်လီၤ. ဒီးဒ်လံာ်စီဆှံတဲဘၣ်ပှၤလီၤ, ပမ့ၢ်ဃ့ဘါထုကဖၣ်န့ၣ်လီၤ ပကဘၣ်ဃ့ဒၣ်လၢ တၢ်ဂုာ်ကျဲးစၢးဒီးတၢ်ထဲးဂံၢ်ထဲးဘါ, ဒီးပကဘၣ်ဃ့ဝဲတပှၢ်ပှၢ်န့ၣ်လီၤ. ပဃ့ဝံတၢ်အမံၤန့ၣ်တသ့ဘၣ်, ပကဘၣ်ဂၢ်လီၤနီၢ်ကီၢ်ပတၢ်ထုကဖၣ်မး, ပကထံၣ်ဘၣ်တၢ်ထုကဖၣ်အံၤအစိကမီၤမၤတၢ်ဒီးပှၤန့ၣ်လီၤ. အဃိသတးလၢတၢ်ထုကဖၣ် စိကမီၤမၤတၢ်ဒီးပှၤ ဒီးဆီတလဲတၢ်သ့ဒ်လဲၣ်အဖီခိၣ်န့ၣ် ယပာ်လီၤတၢ်နီၤဖးဖိခံဘီန့ၣ်လီၤ. တၢတဘီန့ၣ် တၢ်ထုကဖၣ်န့ၣ် ဆီတလဲတၢ်အိၣ်သး, တၢ်ထုကဖၣ်ဆီတလဲတၢ်အိၣ်သးန့ၣ် ပကထံၣ်ဘၣ်ဖဲ မၤတၢ်အဆၢဒိၣ် 12 အဆၢဖိ 5 န့ၣ် စံးဘၣ်ပှၤလၢ ဒီးစီၤပီလူးဘၣ်တၢ်ပၢအီၤလၢဃိာ်ပူၤ, ဘၣ်ဆၣ်ဒီးတၢ်အိၣ်ဖှိၣ်ဘါထုကဖၣ်တၢ်လၢယွၤသပှၢ်ပှၢ်လၢအဂီၢ်န့ၣ်လီၤ. ပကထံၣ်ဘၣ်ဖဲအံၤ တၢ်စူၤ မၤတၢ်အဆၢဒိၣ် 12 အဆၢဖိ 5 န့ၣ် စံးဘၣ်ပှၤလၢ ဒီးစီၤပ့းတရူးဘၣ်တၢ်ပၢအီၤလၢဃိာ်ပူၤ, ဘၣ်ဆၣ်ဒီးတၢ်အိၣ်ဖှိၣ်ဘါထုကဖၣ်တၢ်လၢယွၤသပှၢ်ပှၢ်လၢအဂီၢ်န့ၣ်လီၤ. ပကထံၣ်ဘၣ်ဖဲအံၤန့ၣ် စီၤပ့းတရူး ဘၣ်တၢ်စၢဃာ်အီၤလၢဃိာ်ပူၤအခါန့ၣ် ပကထံၣ်ဘၣ်တၢ်အိၣ်ဖှိၣ်န့ၣ် ဃ့ဘါထုကဖၣ်လၢအဂီၢ်သပှၢ်ပှၢ်လီၤ. တမ့ၢ်ဃ့ဝံတၢ်အမံၤဒီးဃ့ဝဲဘၣ်. ပကထံၣ်ဘၣ် လံာ်စီဆှံတဲဘၣ်ပှၤလၢ ဃ့ဘါထုကဖၣ်ဝဲသပှၢ်ပှၢ်န့ၣ် ပကထံၣ်ဘၣ်န့ၣ်လီၤ. ခီဖျိလၢတၢ်ထုကဖၣ် ဘၣ်တၢ်ဃ့အီၤသပှၢ်ပှၢ်အဃိန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်လၢခံန့ၣ် ထူၣ်ဖျဲးထီၣ်ဝဲဒၣ်လၢဃိာ်ပူၤန့ၣ်လီၤ. တၢ်အံၤန့ၣ် ပကထံၣ်ဘၣ်ဝဲန့ၣ် တၢ်ထုကဖၣ်အစိကမီၤမၤတၢ် ဒီးတၢ်ဆီတလဲအိၣ်အသးန့ၣ် ပထံၣ်ဘၣ်ဝဲဖဲအံၤ ဖျိဖျိဖျါဖျါန့ၣ်လီၤ. လၢတၢ်ကီတၢ်ခဲတၢ်သံကစၢၢ်ကဆူးပူၤဒၣ်လဲာ်န့ၣ် တၢ်ထုကဖၣ်န့ၣ်မၤတၢ်သ့န့ၣ် ပသ့ၣ်ညါဘၣ်န့ၣ်လီၤ. ဒီးပကထံၣ်ဘၣ် ကဒီးလၢ လံာ်စီဆှံအပူၤလၢအမ့ၢ်ဝဲဒၣ် စီၤပီလူးဒီးစီၤစံလၤ ဘၣ်တၢ်ဆၢနုာ်အီၤလၢဃိာ်ပူၤန့ၣ် ပကထံၣ်ဘၣ် ဖဲန့ၣ်အဝဲသ့ၣ် အိၣ်လၢဃိာ်ပူၤအခါန့ၣ် လၢဖးဖီမုၢ်အဆၢကတီၢ်န့ၣ် အဝဲသ့ၣ် ဘါထုကဖၣ်တၢ် ဒီးသးဝံၣ်စံးထီၣ်ပတြၢၤယွၤ, ဒီးပကထံၣ်ဘၣ်ဝဲတၢ်လီၤလးမၤအသး, ဒီးဟီၣ်ခိၣ်န့ၣ်ဟူးဝးဝဲဒီးဃိာ်အပဲတြီသ့ၣ်တဖၣ် ဘၣ်အိၣ်ထီၣ်အသးဒီးထးသွဲလၢဘၣ်တၢ်စၢဃာ်လၢအဝဲသ့ၣ်အလိၤန့ၣ် ဃ့ၢ်လီၤကွံာ်ဝဲအသးန့ၣ်လီၤ. ပထံၣ်ဘၣ်ဝဲဒၣ်လၢ တၢ်ထုကဖၣ်သပှၢ်ပှၢ်ဒ်အံၤအသိးအဃိန့ၣ် တၢ်လီၤလးမၤအသး ဒီးတၢ်ဆီတလဲအိၣ်ထီၣ်အသးန့ၣ် ပထံၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ကဒီးလၢစီၤဒၤနံးယ့လး ပကထံၣ်ဘၣ်ဘၣ်တၢ်ထၢနုာ်အီၤလၢခ့ယုၢ်ကပိာ်ပူၤ, ဘၣ်ဆၣ်န့ၣ် ပကထံၣ်ဘၣ်လၢခ့ယုၢ်န့ၣ် တအ့ၣ်အီၤဘၣ်အမဲာ်ညါန့ၣ် ကဲထီၣ်ဒီသံၣ်ဒီသကိးဒီးခ့ယုၢ်န့ၣ် ပထံၣ်ဘၣ်ဝဲမ့ၢ်လၢအဝဲဒၣ် ထီဘိန့ၣ် ဃ့ဘါထုကဖၣ်တၢ်ကွၢ်ထီၣ်တၢ်ဆူယွၤအိၣ်တနံၤသၢဘျီအဃိသတးန့ၣ် ခီဖျိလၢအဝဲတၢ်ထုကဖၣ်အဃိန့ၣ် တၢ်လီၤလးမၤအသး ဒီးတၢ်ဆီတလဲအိၣ်ထီၣ်အသးန့ၣ်လီၤ. အဃိ ပဝဲနၤယၤန့ၣ် ပမ့ၢ်အိၣ်ဒီးတၢ်ထုကဖၣ်န့ၣ် ပကဘၣ် ပမ့ၢ်မၢတၢ်ဆီတလဲမၤအသးအဂီၢ်န့ၣ် ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်လီၤ. ပမၤဖှံဖှံညီညီ ဒီးပဃ့ဘါထုကဖၣ်ဝံၤတၢ်မ့ၢ်န့ၣ်တသ့ဘၣ်နီၤ. ဒီးမုၢ်မဆါတနံၤညါအံၤ ပကထံၣ်ဘၣ်လီၤ လၢပထံပကီၢ်တၢ်မၤအသးသ့ၣ်တဖၣ်အဖီခိၣ်, တၢ်အိၣ်သးသ့ၣ်တဖၣ်အဖီခိၣ်, တၢ်မၤအၢမၤနး တၢ်မၢအံၣ်စဃ့သ့ၣ်တဖၣ်, တၢ်မၤသံမၤဝီသ့ၣ်တဖၣ် ပထံၣ်ဘၣ်လီၤ. မုၢ်မဆါတနံၤညါ ပလၢၢ်ဘၣ်ဒီးပလဲၤခီဖျိဘၣ်သပှၢ်ပှၢ်လီၤ. တၢ်ကီတၢ်ခဲသ့ၣ်တဖၣ်အံၤ တဘျီဘျီတုၤဒၣ်လဲာ်န့ၣ် ပကဘၣ်အိၣ်မူခါဆူမဲာ်ညါဒ်လဲၣ်, ပကဘၣ်လဲၤဒ်လဲၣ်, ဒီးပဆိကမိၣ်ဝဲလီၤ. ဘၣ်ဆၣ်န့ၣ် ပမ့ၢ်အိၣ်ဒီးတၢ်ထုကဖၣ်နီၤ, တၢ်ကီတၢ်ခဲလၢပကွၢ်ဆၢၣ်မဲာ်ဘၣ်အီၤဒ်အံၤသ့ၣ်တဖၣ်အဖီခိၣ်န့ၣ် ပလဲၤခီဖျိကွၢ်ဆၢၣ်မဲာ်ဝဲ ကသ့ဒီးကစၢ်ယွၤလိၣ်ဘၣ်ဝဲဒၣ်လၢ ပကဘၣ်လဲၤခီဖျိဃုာ်ဒီးအဝဲဒၣ်န့ၣ် ဒီးပကဘၣ်သ့ၣ်နီၣ်အီၤန့ၣ်လီၤ. ဒ်န့ၣ်အသိးတၢ်မုာ်တၢ်ခုၣ်ကအိၣ်ထီၣ်က့ၤလၢပထံပကီၢ်အဂီၢ်န့ၣ် တၢ်ထုကဖၣ်န့ၣ် မ့ၢ်တၢ်ရ့ဒိၣ်တခါန့ၣ်လီၤ. တၢ်ထုကဖၣ်န့ၣ် ဟ့ၣ်စ့ၢ်ကီးဝဲဒၣ် တၢ်မုၢ်လၢ်လၢအပှဲၤဒီးဟီၣ်ခိၣ်လၢတၢ်ဟီၣ်တၢ်ယၢၤအံၤန့ၣ်လီၤ. အဃိသတးပထံပကီၢ်လၢအပှဲၤဒီးတၢ်ဟီၣ်တၢ်ယၢၤအံၤန့ၣ် တၢ်မုၢ်လၢ်အိၣ်ဒံးဝဲအဃိသတးန့ၣ် တၢ်ထုကဖၣ်န့ၣ် ပကဘၣ်ဃ့သပှၢ်ပှၢ်ဒီးပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ် တမ့ၢ်ထဲတဂၤဘၣ် ပဝဲကိးဒံကိးနီၢ်ဂၤဒဲးန့ၣ် ပကဘၣ်ထုကဖၣ်သကိးဝဲဒၣ် ဒ်သိးတၢ်မုာ်တၢ်ခုၣ်အံၤကန့ၢ်ဘၣ်က့ၤဝဲအဂီၢ်န့ၣ်လီၤ. ဒီးတၢ်နီၤဖးဖိခံဘီတဘီန့ၣ် တၢ်ထုကဖၣ်ဆီတလဲတၢ်အိၣ်မူ, တၢ်ထုကဖၣ်ဆီတလဲတၢ်အိၣ်မူနီၤ. လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် စီၤပီလူး တချုးအကဲထီၣ်ဒံးဘၣ် ပှၤခရံာ်ဖိန့ၣ် တချုးလၢအဝဲကဲထီၣ်ဒံးပှၤခရံာ်ဖိ မၤအၢမၤသီဝဲဒၣ် ပှၤခရံာ်ဖိသ့ၣ်တဖၣ်, ဒီးပထံၣ်ဘၣ်လၢပှၤခရံာ်ဖိသ့ၣ်တဖၣ်န့ၣ် ဃ့ဘါထုကဖၣ်လၢအဂီၢ်, အဃိသတးလၢခံန့ၣ် အဝဲအတၢ်အိၣ်မူန့ၣ် ဆီတလဲအသးန့ၣ် ပထံၣ်ဘၣ်ဝဲန့ၣ်လီၤ. အဝဲမ့ၢ်မၤအၢမၤသီဝဲဒၣ် ခရံာ်ဖိထဲလဲၣ်ထဲလဲၣ်ဘၣ်ဆၣ်သနာ်က့နီၤ, ခီဖျိလၢတၢ်ထုကဖၣ်အဃိန့ၣ်နီၤ, လၢခံကတၢၢ်န့ၣ် အဝဲအတၢ်အိၣ်မူဆီတလဲအသးန့ၣ် ပထံၣ်ဘၣ်ဝဲတၢ်မ့ၢ်တၢ်တီနီၢ်ကီၢ်လီၤ. အဃိတၢ်ထုကဖၣ်အစိကမီၤန့ၣ် ဒိၣ်ဝဲ ဒီးဆီတလဲတၢ်အိၣ်မူသ့စ့ၢ်ကီးန့ၣ် လံာ်စီဆှံပာ်ဖျါန့ၢ်ပှၤ တၢ်မ့ၢ်တၢ်တီသပှၢ်ကတၢၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ကဒီးလၢလံာ်စီဆှံအပူၤ ကစၢ်ယွၤ ကးတံာ်ဃာ်ဝဲဒၣ် နီၢ်ဃၤနၤအဒၢလီၢ်အတၢ်သၣ်န့ၣ်လီၤ. ခီဖျိလၢကစၢ်ယွၤကးတံာ်ဃာ်ဝဲအဒၢလီၢ်အတၢ်သၣ်အဃိသတးန့ၣ် အဝဲကဲထီၣ်ဝဲဒၣ်ပိာ်မုၣ်လၢတူၢ်ဖိတဂၤ, ဒီးကွၢ်ဆၢၣ်မဲာ်ဘၣ်စ့ၢ်ကီးဒီးတၢ်ကတိၤဒုၣ်ဒွဲၣ်စံးအၢစံးသီအီၤ, ဒီးအဝဲဒၣ် တၢ်လီဝဲအဃိနီၤ, တၢ်လီဝဲအဖိအဃိန့ၣ် ဖဲပထံၣ်ဘၣ်လၢအဝဲဒၣ် နီၢ်ဃၤနၤန့ၣ် လဲၤနုာ်ဝဲဆူတၢ်လုၢ်ဟံၣ်အပူၤ, ဒီးဘါထုကဖၣ်ဝဲ, အိၣ်ဒီးတၢ်အၢၣ်လီၤဒီးယွၤစ့ၢ်ကီးန့ၣ်လီၤ. ဒီးကစၢ်ယွၤမ့ၢ်ဟ့ၣ်အီၤဖိတဂၤအံၤန့ၣ် ကလုၢ်ထီၣ်ဝဲလၢယွၤအဂီၢ်, ဒီးလၢမဲာ်ထံမဲာ်နိအပူၤန့ၣ် အဝဲဒၣ်ဃ့ဘါထုကဖၣ်ဝဲဒၣ်န့ၣ်လီၤ. မ့ၢ်ကွၢ်ဖဲ 1 ၡမူၤအ့လး အဆၢဒိၣ် 1 အဆၢဖိ 10 န့ၣ် စံးဝဲဒၣ်, ဒီးအဝဲဒၣ်သူၣ်ကိၢ်သးဂီၤ, ဒီးဘါထုကဖၣ်ယွၤ, ဒီးအမဲာ်ထံလီၤနးမးလီၤ. ပကထံၣ်ဘၣ်နီၢ်ဃၤနၤအတၢ်ထုကဖၣ်ဝဲအံၤန့ၣ် တုၤဒၣ်လဲာ်လၢအမဲာ်ထံလီၤဝဲနးနးကလဲာ်, ဒီးအကလုၢ်န့ၣ်တသီၣ်ဝဲလၢၤဘၣ်နီၤ, ဟူးဝးထဲဒၣ်အပျုၢ်န့ၣ်လီၤ. ဒီးတုၤဒၣ်လဲာ်လၢစီၤအ့လံယၤန့ၣ် ဆိကမိၣ်ဝဲဒၣ်လၢအအီမူၤအသး, ဒီးတဲဝဲနီၢ်ဃၤနၤလၢ နကအီၣ်မူနသးဆံးအံၤလဲၣ်, သူၣ်ကွံာ်နစပံးထံန့ၣ်တက့ၢ်. နီၢ်ဃၤနၤတဲအီၤလၢ တမ့ၢ်ယအီၣ်မူယသးဘၣ်, မ့ၢ်ယဂၤလီၤယသးလၢယွၤအမဲာ်ညါန့ၣ်လီၤ. အဃိသတးပကထံၣ်ဘၣ်န့ၣ်လီၤ. လၢခံကတၢၢ်န့ၣ် တၢ်လီၤလးမၤအသးလၢနီၢ်ဃၤနၤ ဒၢထီၣ် ဒီးဆံးစၢ်န့ၢ်ဝဲအဖိခွါတဂၤ ဒီးယူၢ်ဝဲအမံၤလၢစီၤၡမူၤအ့လးန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်မၤအသးအံၤန့ၣ် မ့ၢ်တၢ်ဆီတလဲဖးဒိၣ်တမံၤလၢ နီၢ်ဃၤနၤအတၢ်အိၣ်မူအပူၤန့ၣ်လီၤ. အဝဲမ့မ့ၢ်သနာ်က့ပှၤတူၢ်ဖိတဂၤဘၣ်ဆၣ်နီၤ, မ့ၢ်လၢအဝဲဒၣ်ဂၤလီၤအတၢ်ထုကဖၣ်နီၢ်နီၢ် လၢမဲာ်ထံမဲာ်နိအဃိန့ၣ်နီၤ, အဝဲဒၣ်ဒိးန့ၢ်ဘၣ်အဖိဒီးကဲထီၣ်ဘၣ်မိၢ်တဂၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ တၢ်ထုကဖၣ်အစိကမီၤန့ၣ် မၤတၢ်သ့ခဲလၢာ်ဆီတလဲဝဲဒၣ် တၢ်အိၣ်မူဒၣ်လဲာ်သ့ဝဲဒၣ်န့ၣ်လီၤ. ဒီးအဃိသတးနီၤ ပဝဲနၤယၤဒ်သိး ပအဲၣ်ဒိးဆီတလဲပှၤတဂၤအတၢ်အိၣ်မူန့ၣ် ပဆီတလဲတသ့ဘၣ်. သ့ဒၣ်ထဲလၢပဘၣ်ဃ့ဘါထုကဖၣ်တၢ်လၢအဂီၢ်, ဒ်သိးပဝဲပတၢ်အိၣ်မူစ့ၢ်ကီး ပသးအိၣ်လၢ ဒ်သိးတၢ်အိၣ်မူလၢပတအဲၣ်ဒိးသ့ၣ်တဖၣ်ဒီး ပအဲၣ်ဒိးဆီတလဲစ့ၢ်ကီး ပသးန့ၣ် ပဆီတလဲဒၣ်လၢပဂံၢ်ပဘါန့ၣ်တသ့ဘၣ်. ပကဘၣ်ဆီတလဲဒၣ်ခီဖျိလၢတၢ်ထုကဖၣ်, ပကဘၣ်ဘိၣ်ဘံပသးဒီးတၢ်ထုကဖၣ်ဒီး ပကဘၣ်ရ့လိာ်ပသးဒီး သူၣ်ဘူၣ်ပသးဒီးကစၢ်ယွၤမး, တၢ်လၢတၢ်အိၣ်မူလၢပတသးလီသ့ၣ်တဖၣ်အံၤအဖီခိၣ်န့ၣ် ပဆီတလဲဝဲကန့ၢ်ကသ့ဝဲဒၣ်န့ၣ်လီၤ. အဃိသတးန့ၣ် လၢခံကတၢၢ်န့ၣ် ယအဲၣ်ဒိးတဲလီၤ တၢ်ထုကဖၣ်န့ၣ် ပဝဲခရံာ်ဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. ခရံာ်ဖိတဂၤအတၢ်အိၣ်မူန့ၣ် မ့ၢ်တအိၣ်ဒီးတၢ်ထုကဖၣ်ဘၣ်န့ၣ် လီၤဂာ်ဒ်ပှၤတဂၤလၢအဖီတၢၣ်တအိၣ်ဒီးလဲၤတၢ်န့ၣ်လီၤ. ပတၢ်အိၣ်မူပဖီတၢၣ်တအိၣ်ဘၣ်, ပမုၢ်လၢ်ဝဲပဆၢမိၣ်န့ၢ်သးလီဒီးပမၤပလဲၤဝဲလီၤ. ဘၣ်ဆၣ်ခီဖျိလၢတၢ်ဖီတၢၣ်ဝဲအံၤတအိၣ်အဃိသတး ပလဲၤဘၣ်ဆၣ် တၢ်ကဲထီၣ်လိၣ်ထီၣ်အသးတအိၣ်ဝဲဘၣ်, တၢ်ကဲဘျုးစ့ၢ်ကီးတအိၣ်ဝဲဒၣ်ဘၣ်န့ၣ်လီၤ. ဒ်န့ၣ်အသိးနီၤ တၢ်အိၣ်မူလၢတအိၣ်ဒီးတၢ်ထုကဖၣ်န့ၣ် လီၤဂာ်ဒ်ပနီၢ်ခိလၢတအိၣ်ဒီးသးဘၣ်န့ၣ်လီၤ. တၢ်လၢပနီၢ်ခိဒီးပသးအံၤန့ၣ် မ့ၢ်တၢ်လၢအစဲဘူးလိာ်အသးန့ၣ်လီၤ. ခီဖျိလၢပတအိၣ်ဒီး ပမ့ၢ်တအိၣ်ဒီးတၢ်ထုကဖၣ်အံၤန့ၣ် ပနီၢ်ခိဒီးပနီၢ်သးန့ၣ် တအိၣ်စဲဘူးလိာ်သးအဃိသတးန့ၣ် ပသူၣ်ပသးစ့ၢ်ကီး တမ့ၢ်ကဘၣ်လိာ်ဘၣ်စးလီၤအသးဘၣ်န့ၣ်လီၤ. အဃိနီၤ တၢ်ထုကဖၣ်န့ၣ်နီၤ ကဘၣ်အိၣ်စဲဘူးဒီးပှၤထီဘိန့ၣ်လီၤ. မ့ၢ်လၢတၢ်ထုကဖၣ်န့ၣ် အစိအကမီၤဒိၣ်ဝဲအဃိသတးန့ၣ်လီၤ. ဒီးယအဲၣ်ဒိးအုၣ်သးတစဲးလီၤ. စးထီၣ်လၢယအိၣ် 14 နံၣ် ဒီးတုၤဃီၤလၢ 27 နံၣ်အတီၢ်ပူၤနီၤ, စးထီၣ်လၢ ယနီၣ် cycle န့ၣ် စးထီၣ်လၢယအိၣ် 14 နံၣ်နီၤ, ဒီးယသ့ၣ်ညါလီၤတၢ်လၢစဲးန့ၣ်နီၤ, နမ့ၢ်ဘၣ်ဒိတစဲးဖိဒၣ်လဲာ်န့ၣ် အဝဲဒၣ် တၢ်ဘၣ်ဒိဘၣ်ထံးမ့ၢ်အိၣ်ဒ်သိးမ့ၢ်တဲဘၣ်လီၤတၢ်တစဲးဖိဒၣ်လဲာ် နဘၣ်ဒိနၤဒိၣ်နီၢ်မးန့ၣ်လီၤ. အဃိသတးန့ၣ်နီၤ ယမ့ၢ်နီၣ် cycle တဘျီလၢ် ယမ့ၢ်ထွးထီၣ်လၢဟံၣ်န့ၣ် ထီဘိယဃ့ဘါထုကဖၣ်ဖုၣ်ကိာ် ယတဲကစၢ်ယွၤ အိၣ်ဒီးယၤလၢယတၢ်လဲၤတၢ်က့ၤအပူၤ, ဒီးမၤပူၤမၤဖျဲးယၤလၢတၢ်ဘၣ်ဒိဘၣ်ထံး, တဘျီတခီၣ်န့ၣ်နီၤ ပနီၣ်ဒၣ်ပကစၢ်ဒၣ်ကယီကယီလီၤ. ဘၣ်ဆၣ်ဒ်သိးလၢတၢ်ကပီၤပှၤဟဲတဲဘၣ်ပှၤအိၣ် ဒ်န့ၣ်အိၣ်အဃိသတးန့ၣ်လီၤ. ထီဘိ ထီဘိန့ၣ် ယတပတုာ်ဘၣ်. ယစးထီၣ်လၢ 14 နံၣ်အတီၢ်ပူၤ ဒီးတုၤလၢ 27 နံၣ်အတီၢ်ပူၤ အနံၣ် 10 ပျဲၢ်အတီၢ်ပူၤန့ၣ်နီၤ, ခီဖျိလၢ ယဘိၣ်ဘံဃာ်ယသးဒီးကစၢ်ယွၤလၢယတၢ်လဲၤတၢ်က့ၤအဖီခိၣ် ယမ့ၢ်လဲၤအဘူးဂ့ၤအယံၤဂ့ၤ ထီဘိန့ၣ်ယဃ့ဘါထုကဖၣ်, ဒီးယဟဲက့ၤမ့ၢ်တုၤဒီး ထီဘိန့ၣ်ယစံးဘျုးက့ၤကစၢ်ယွၤလီၤ. ဒီးယပလၢၢ်ဘၣ်နီၤ တၢ်လီၤလးမၤသးဖးဒိၣ်နီၤ, တၢ်လၢနံၣ် 10 ဘျဲၣ်အတီၢ်ပူၤန့ၣ် ယကဘၣ်ဒိဘၣ်ထံးတစဲးဖိဒၣ်လဲာ်တအိၣ်ဘၣ်. ခီဖျိလၢကစၢ်ယွၤန့ၣ် ကဟုဘံၣ်ကယာ်ဘၢပှၤ, ပမ့ၢ်ရၤလီၤနီၤ ပမ့ၢ်ပာ်ဒိၣ်ကစၢ်ယွၤ ပမ့ၢ်ဃ့ဘါထုကဖၣ် ပမ့ၢ်လဲၤတၢ်ဒီးအီၤန့ၣ် တစဲးဖိဒၣ်လဲာ်လၢ နဘ့ၣ်နကူကပီၤလီၤမး အဝဲတဟ့ၣ်တၢ်ပျဲဘၣ်န့ၣ်လီၤ. ဒီးယပလၢၢ်ဘၣ်နီၢ်နီၢ်လၢတၢ်ထုကဖၣ်န့ၣ် အစိကမီၤမၤတၢ် ဒီးယစံးဘျုးစ့ၢ်ကီးကစၢ်ယွၤန့ၣ်လီၤ. ဒီးပမ့ၢ်ကွၢ်ဖဲလံာ် 1 ယိၤဟၣ်အဆၢဒိၣ် 5 အဆၢဖိ 15 စံးဘၣ်ပှၤနီၤ, ဒီးဖဲဒၣ်ပဃ့တၢ်တမံၤမံၤန့ၣ် ပမ့ၢ်သ့ၣ်ညါလၢအဒိကနၣ်ပှၤဒီး တၢ်ဃ့လၢတဖၣ်လၢပဃ့အီၤန့ၣ် ပသ့ၣ်ညါလၢပန့ၢ်ဘၣ်အီၤန့ၣ်လီၤ. အဃိသတးန့ၣ် ကစၢ်ယွၤန့ၣ် အလီၢ်အိၣ်လၢ အဝဲ ပကဘၣ်ဃ့ဘါထုကဖၣ်တၢ်လၢအအိၣ်, ဒီးအဝဲဒၣ်သးလီလၢပကဘၣ်ဃ့ဘါထုကဖၣ်တၢ်လီၤ. အဝဲဒၣ်န့ၣ် တၢ်ဆီတလဲအသးအဖီခိၣ်န့ၣ် အဝဲဒၣ်ကမၤဒၣ်ဝဲအတၢ်တၢ်န့ၣ်လီၤ. လိၣ်ဒၣ်တခါထဲလၢ ပဝဲပကဘၣ်ဃ့ဘါထုကဖၣ်နီၢ်နီၢ်လၢအအိၣ်န့ၣ်လီၤ. တၢ်ကီတၢ်ခဲလၢကစၢ်ယွၤဒုးကွၢ်ဆၢၣ်မဲာ်ပှၤန့ၣ် တမ့ၢ်တၢ်ကလီကလီဘၣ်. ကစၢ်ယွၤအိၣ်ဒီးအတၢ်တိာ်အတၢ်ပညိၣ်လီၤ. ဘၣ်မနုၤအဃိသတးလဲၣ်, ပဝဲတဘျီတခီၣ် ပကဒိကိးလီၤပသးလၢပှၤခရံာ်ဖိလီၤ. ဘၣ်ဆၣ်န့ၣ် ပသးပ့ၤနီၣ်ဘၣ်ပသးလၢပကဘၣ်သူၣ်ဘူၣ်ပသးဒီးအီၤ, ပကဘၣ်ဃ့ဘါထုကဖၣ်ဒီးအီၤ, ဒီးအဝဲဒၣ်ဒုးသ့ၣ်နီၣ်က့ၤပှၤ လၢပမ့ၢ်ဒ်အဖိ, ဒ်သိးပကသ့ၣ်နီၣ်အီၤ, ဒီးအဝဲဒၣ်ဒုးလဲၤခီဖျိပှၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ဒီးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ် ပကသ့လဲၤတၢ်ဒီးအီၤအဂီၢ်, ဒ်သိးပကခါထီၣ်ပခီၣ်ခါ ခါဆူမဲာ်ညါတခါအဂီၢ်, ပတၢ်လဲၤအဂီၢ်န့ၣ် ဒ်သိးပကလဲၤက့ၤတၢ်ဒီးအီၤအဂီၢ်န့ၣ် အဝဲဒၣ်အိၣ်ဒီးအတၢ်တိာ်အတၢ်ပညိၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ်လီၤ. အဃိသတးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် စံးဘၣ်ပှၤလၢပဘၣ်ဃ့တၢ်လၢပလိၣ်ဘၣ်တမံၤဂ့ၤတမံၤဂ့ၤအဖီခိၣ်လီၤ. မ့ၢ်လၢတၢ်ထုကဖၣ်န့ၣ် အိၣ်ဒီးအစိကမီၤ ဒီးဆီတလဲတၢ်သ့အဃိသတးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤ ပဝဲယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.